ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူးထီၣ် 5 သီနီၤ 2024 နံၣ်န့ၣ် ထံၣ်သးက့ၤဝဲကညီတၢ်ကစီၣ်န့ၣ်လီၤ. တနံၤညါအံၤကတဲဘၣ်တၢ်ကစီၣ်ခိၣ်တီအိၣ်ဒီးဝဲ လွံၢ်ထံၣ်ယဲၢ်ထံၣ်ညါနီၤ, ပှၤလွံၢ်ထံၣ်မးနီၤ, သုးက့လွံၢ်နီၤ တနီသရံၣ်ကီၢ်ဒိၣ်ကိးပူၤနီၤ တၢ်ဒုးကဲထီၣ်ဝဲဒၣ် တလါကတီၢ်ကိးပူၤနီၤ, တလါကတီၢ်တအိၣ်ဘၣ်နီၤ, စးထီၣ်ဝဲလါ July တဝာ်နီၤ တုၤလၢလါအီကူး 5 သီနီၤ 4 သီ, တဲဝဲ ဒုၣ်ဒါသုးမီၤစိရိၤသံဝဲ 52 ဂၤနီၤ ဘၣ်ဒိဝဲအိၣ်ဒံးတၢ်ကစီၣ်ပာ်ဖျါနီၤ, ဒီးသုးက့လွံၢ်ယဲလီၤနီၤ, တၢ်ဖီၣ်န့ၢ်ဝဲဒၣ် ဒုၣ်ဒါတၢ်မဲာ်ချံ လၢအပျိာ်လဲသးလၢသီခါတဂၤနီၤ တၢ်ကစီၣ်ပာ်ဖျါ, မီၤစိရိၤန့ၣ် အဝဲဃုဝဲကျဲကပၤကပၤလီၤနီၤ, မ့ၢ်လဲၤဝဲတၢ်လဲၤတၢ်က့ၤန့ၣ် ဘၣ်လဲၤတသ့လၢၤအဃိန့ၣ် မၤက့ၤလၢသီခါလၢ ဒီးပှၤတၢ်ပၢဆှၢကရၢန့ၣ် ဖးသ့ၣ်ညါက့ၤနီၤ, ဒီးဘၣ်သ့ၣ်ညါတၢ်ဃီနီၤ, တၢ်လၢသုးန့ၣ်သုးနကွၢ်နယၤဘၣ်လီၤနီၤ. ဒီး ကြံ့ခိုင်ရေး နီၤ အဖါတံၢ် အခိၣ်မ့ၢ်လၢ ဦးခင်ရီ နီၤ, ဃ့ဝဲတၢ်မၤစၢၤလၢ Russia အအိၣ်ဒီး တၢ်ကစီၣ်ပာ်ဖျါနီၤ, အဃ့ဝဲလၢတရူးအိၣ်တဘၣ်လီၤဘၣ်လီၤ ဃ့ဒီးလၢ Russia အအိၣ်နီၤ, တၢ်မ့ၢ် တမ့ၢ်မ့ၢ်အီၤလၢကစၢ်ဘၣ်နီၤ, မ့ၢ်လီၤလၢ ကြံ့ခိုင်ရေး ပါတီ မးနီၤ. ဒီးလွံၢ်ခါတခါန့ၣ် မ့ၢ်လၢ ပြင်ဦးလွင် နီၤ, ဒုၣ်ဒါသုးမီၤစိရိၤအခိၣ်နၢ် ဒီးဟံၣ်ဖိဃီဖိတနီၤန့ၣ် ခဲအံၤန့ၣ် ဃ့ထီၣ်ဝဲလၢ ပြင်ဦးလွင် ဝ့ၢ်လံနီၤ, ဟးပလဲၤကွံာ်သးလံနီၤ, တၢ်ကစီၣ်ပာ်ဖျါနီၤ လီၤစိတ်ဝင်စား တၢ်ကစီၣ်သ့ၣ်တဖၣ်နီၤ, အထံၣ်န့ၢ်ဝဲဒိလၢလါၡိလၢယဃိန့ၣ် အဝဲသ့ၣ်န့ၣ် အိၣ်တဘူၣ်လၢၤဘၣ်နီၤ, တနီၤန့ၣ် ဃ့ထီၣ်ပူၤဖျဲးသးလံနီၤ. ဒီးကတဲဃုာ်ဘၣ်ဃုာ်ဒီးအဝဲဒၣ် မင်းအောင်လှိုင် သ့ၣ် အဝဲဒၣ်တၢ်ဂ့ၢ်တၢ်ကျိၤနီၤ တၢ်ပဲာ်ထံနီၤဖးတစဲးတမှဲၤနီၤ, မင်းအောင်လှိုင် န့ၣ် ဘၣ်နၤလဲၣ် အဝဲ ပျဲလီၤအပှၤလဲၤဃ့တၢ်မၤစၢၤလၢ Cambodia ကီၢ်နီၤ, မ့ၢ်ဘၣ် Cambodia နီၤ, လၢ Cambodia ကီၢ်နီၤ, တၢ်ကစီၣ်န့ၣ် ယထံၣ်ဘၣ်တၢ်လၢပူၤတ့ၢ်န့ၣ်, တၢ်ကစီၣ်ယံာ်တယံာ်တတဲဘၣ်, တၢ်မ့ၢ်တၢ်ကစီၣ်န့ၣ် အဝဲဒၣ် အဝဲ အတၢ်ဂ့ၢ်တၢ်ကျိၤပိာ်ထွဲပၢၢ်ထီၣ်မးနီၤ, အလဲၤဃ့တၢ်မၤစၢၤန့ၣ် မင်းအောင်လှိုင် န့ၣ် ကစံၣ်ဃီၤဝဲလၢ Cambodia ကီၢ်လီၤ တၢ်ကစီၣ်ပာ်ဖျါနီၤ. ဒီးကစးထီၣ်တဲဆိလၢ သုးက့လွံၢ်နီၤ, သုးက့လွံၢ်န့ၣ် တၢ်ကစီၣ်ခံခါလၢကတဲလၢတဘိးခီလီၤနီၤ. တနီသရံၣ်ကီၢ်ဒိၣ်ဖဲလါ July 18 သီနီၤ, တမ့ၢ်လၢအဝဲဒၣ်တလါညါဘၣ်နီၤ, လါ July 18 သီဒီး လါအီကူး 4 သီကတီၢ်ကိးပူၤန့ၣ် တၢ်ဒုးကဲထီၣ်ဝဲဒၣ် 11 ဘျီမးနီၤ. တၢ်လီၢ်ကဝီၤန့ၣ် ဖဲ ကျွန်းစု မးနီၤ, ဖဲန့ၣ် တၢ်ဒုးကဲထီၣ်ဝဲအါမးနီၤ. ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 52 ဂၤဒီး ပၣ်ဃုာ်ဒီးအသုးခိၣ်တဂၤ ဒီးတၢ်ဘၣ်ဒိဘၣ်ထံးအိၣ် 11 ဂၤဒံးနီၤ. မ့ၢ်ဝဲလၢ ကျွန်းစု ကီၢ်ဆၣ်ကမျၢၢ်တၢ်ဒီသဒၢသုးမုၢ်ဒိၣ်သ့ၣ်တဖၣ်စံးဝဲဒၣ် ထုးထီၣ်လီၤဝဲတၢ်ကစီၣ်ဖဲတနံၤညါလီၤနီၤ. ဖဲ ကျွန်းစု နီၤ, ကျွန်းစု ကီၢ်ဆၣ်မး ဖဲ ယိၤတီၣ်သဝီနီၤ, ဒီးတနီသရံၣ် လဲၤသ့ၣ်သဝီနီၤ, ဒုၣ်ဒါသုးမီၤစိရိၤအသုးကျိၤဟဲနုာ်လီၤဝဲန့ၣ် အနီၣ်ဂံၢ်ဒီဒွးန့ၣ် အိၣ်ဝဲဒၣ်ပှၤ 200 မးနီၤ, ပၣ်ဃုာ်တွဲဃုာ်ဝဲသးဒီးဒဲပျူစောထီးသ့ၣ်တဖၣ်န့ၣ် ပဝဲဒၣ်တၢ်စုကဝဲၤကရူၢ်လဲၤနုာ်လီၤဒုးဝဲဒၣ် တၢ်ဒုးကဲထီၣ်အိၣ်ဝဲန့ၣ် သ့ၣ်ညါဘၣ်န့ၣ်လီၤနီၤ. တၢ်လဲၤနုာ်လီၤဝဲဒုးဝဲဒုၣ်ဒါသုးမီၤစိရိၤန့ၣ် တၢ်ဒုးလၢအဘူးထိးတံၢ်န့ၣ် အိၣ်ဝဲဒၣ်နွံဘျီနီၤ, ဒီးတၢ်ထုးအီၤဒီးမ့ၣ်ပိၢ်န့ၣ် အိၣ်ဝဲဒၣ်လွံၢ်ဘျီနီၤ, ဒီးဒုၣ်ဒါသုးမီၤစိရိၤ အကဘီယူၤဒုးသုးလၢ MR2 နီၤ န့ၣ်ဟဲခးလီၤတၢ် ဒီးဟဲတၢၤလီၤမ့ၣ်ပိၢ်သ့ၣ်တဖၣ်အိၣ်ဝဲစ့ၢ်ကီးန့ၣ်လီၤနီၤ. ခံခီခံကပၤတၢ်ဒုးကဲထီၣ်ဝဲကတီၢ်ကိးပူၤန့ၣ်နီၤ, ဒုၣ်ဒါသုးမီၤစိရိၤတကပၤန့ၣ် sorry, တၢ်ဒုးကဲထီၣ်ဝဲဒၣ်ကတီၢ်ကိးပူၤန့ၣ် လၢပဝဲဒၣ်တၢ်ပၢဆှၢကရူၢ်တကပၤမးနီၤ, အတၢ်ဘၣ်ဒိအိၣ်ဝဲတဂၤနီၤ လၢတၢ်ဘၣ်ယိၣ်တအိၣ်ဘၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဒီးလဲၤဘၣ်သံဝဲလၢသဝီဖိလၢအခိးဝဲဒၣ် ကျိးတဂၤနီၤ ကရၢၢ်နီၤ, အူယံၤနီၤ, ခိးဝဲကရၢၢ်တဂၤန့ၣ် တၢ်သံဝဲဒၣ်န့ၣ်လီၤနီၤ. တၢ်ဒုးအဝဲအံၤန့ၣ် ပတၢ်ဒုးပာ်ဖှိၣ်မၤသကိးပှၤဒုးတၢ်န့ၣ် မ့ၢ်ဝဲဒၣ်လၢ ဘျံးကီၢ်ရ့ၣ်သုးရ့ၣ်ခံနီၤ, ဒီးအသုးဒ့ခံနီၤ, တနီသရံၣ်ကီၢ်ဆၣ်ဝဲဒၣ် ပကဖ န့ၣ် PDF ဖိမးနီၤ, ဒီး ကျွန်းစု ပကဖ နီၤ, ကမျၢၢ်တၢ်ဒီသဒၢ သုးလၢ သုးပျီကၠါကရၢနီၤ, တနီသရံၣ်ရိမးအသုးမုၢ်ဒိၣ်နီၤ, ဒီးတီဘိကၠံနီၤ, ဒီးတီဘါနံ တၢ်ဝဲဒၣ် ပကဖ သုးကရၢ, ဘံၣ်ဘၢသုးကရၢနီၤ, ဒီး drone squad နီၤ, drone အသုးကရၢနီၤ, ပဝဲဒၣ် KNLA နီၤ, ကညီဒီကလုာ်သုးမုၢ်ဒိၣ်သုးက့လွံၢ်တကပၤ ပာ်ဖှိၣ်မၤသကိးဝဲဒၣ် ပာ်ဖျါဝဲဒၣ်န့ၣ်လီၤနီၤ. ခီဖျိတၢ်ဒုးကစီၣ်န့ၣ် မ့ၢ်ဝဲဒၣ်အသီ 20 ဘျဲၣ်ကိးပူၤလီၤ, တမ့ၢ်တလါဘၣ်နီၤ, တၢ်ပာ်ဖျါဝဲနီၤ. ဒီးလၢသုးက့လွံၢ် ဘၣ်လၢဒုၣ်ဒါသုးမီၤစိရိၤအတၢ်မဲာ်ချံတဂၤန့ၣ် ဖျိးလဲၤအသးလၢသီခါနီၤ, တၢ်ဖီၣ်ချုးအီၤတၢ်ကစီၣ်ပာ်ဖျါ တဲဝဲဒုၣ်ဒါသုးမီၤစိရိၤလၢအဖျိးလဲၤအသးလၢသီခါမးနီၤ, မ့ၢ်ဝဲဒၣ်တၢ်မဲာ်ချံနီၤ, ပဝဲဒၣ်တၢ်ပၢဆှၢကရူၢ်လၢသုးက့လွံၢ်ဒီးန့ၣ် ဖီၣ်ချုးန့ၢ်ဘၣ်န့ၣ်လီၤနီၤ. ပှၤတဂၤအံၤန့ၣ် အိၣ်ဝဲဒၣ် ကဲဝဲဒၣ်သုးတၢ်မဲာ်ချံနီၤ, အိၣ်ဝဲလၢဘျံးတပလီနီၤ, ဖဲ ပှၤဖီၣ်ချုးအီၤလၢ အဝဲဒၣ်ဘျံးတပလီကျဲမုၢ်ဖးဒိၣ်ခိၣ်နီၤ, တၢ်လီၢ်တတီၤနီၤ ပှၤဖီၣ်န့ၢ်အီၤန့ၣ်နီၤ မ့ၢ်လၢ တီယံမုၢ်ဟါနီၤ, အသုးကရၢစံးဝဲဒၣ်န့ၣ်လီၤနီၤ. တၢ်ဖီၣ်ချုးန့ၢ်ဝဲဒၣ် သီခါမးနီၤ, ခီပညီန့ၣ်သီခါလီၤ ဟဲဝဲလၢသီခါနီၤ. အဝဲဟဲဃုသ့ၣ်ညါနီၤ သီခါတပၤန့ၣ်, အတၢ်ဟဲဃုသ့ၣ်ညါတၢ်ကၢ်အဃိန့ၣ် ပှၤတသ့ၣ်ညါဘၣ်ဒီး ပှၤနုာ်လီၤသမံသမိးန့ၣ် ပှၤကွၢ်လၢအတၢ်အိၣ်သးန့ၣ် အန့ၣ်ဘျီဒီးပှၤဖီၣ်မးနီၤ, ပှၤဖီၣ်ဒီးပှၤသမံသမိးအီၤန့ၣ် မ့ၢ်ဝဲဒၣ်လၢ အကဲဝဲဒၣ်ဒုၣ်ဒါသုးမီၤစိရိၤအတၢ်မဲာ်ချံနီၢ်နီၢ်န့ၣ်လီၤနီၤ. အဝဲကဲတၢ်မဲာ်ချံန့ၣ် အိၣ်ဝဲတၢ်လီၢ်ကဝီၤဖဲ ဘျံးကီၢ်ရ့ၣ်မးနီၤ ဖဲကၠွ့ကူယွၤသဝီ, အိၣ်ဆီလီၤအသးဒုၣ်ဒါသုးမီၤစိရိၤအသုးရ့ၣ်မ့ၢ်ဝဲဒၣ်လၢ ခီၣ်သုးရ့ၣ် 101 နီၤ, ဒီး အနီၢ်ကစၢ်နီၣ်ဂံၢ်ဂၤန့ၣ် တၢ်ကစီၣ်ပူၤန့ၣ်တကွဲးဘၣ်နီၤ, နာ်က့ပှၤကွဲးလီၤပှၤ post လီၤတၢ်ဂီၤန့ၣ် ကွဲးဝဲဒၣ်လံာ်မဲာ်ဖျၢၣ်အိၣ်နီၤ, ယတတဲလၢၤဘၣ်မးနီၤ, ယထံၣ်ဘၣ်ယၤန့ၣ် ယကွဲးလံာ်မဲာ်ဖျၢၣ်, ဒီးပှၤကွဲးလံာ်မဲာ်ဖျၢၣ်တဂၤနာ်က့ဒီး ဖီၣ်လီၤလံဒီးကွဲးအိၣ်မူနီၢ်နီၢ်, ကွဲးလံဒီးလီၤဂ့ၤလၢပှၤသငဲၤဒါကွဲးလီၤလံလီၤ, တၢ်ကစီၣ်ပှၤ ဒ်လဲၣ်နီၤ, ကိးပှၤနာ်သ့မးနီၤ နၢ်ဆၢထံးဒိၣ်ဘၣ်အဃိဒီး အမ့ၢ်တၢ်ကစီၣ်လၢပာ်ဖျါဒီး အမ့ၢ်နီၢ်ကီၢ်လီၤမးနီၤ. တဲဝဲဒၣ်ဒုၣ်ဒါသုးမီၤစိရိၤပာ်သုးဖိတဂၤန့ၣ် မ့ၢ်ဝဲ အိၣ်ဝဲလၢ ပလီကီၢ်ဆၣ်နီၤ ဖဲပဝိၣ်ကိသဝီ, ဖဲန့ၣ် ဖဲအပူၤကွံာ်လါယူၤလံအသီ 20 နီၤ တၢ်ဖီၣ်ချုးန့ၣ်ဖဲန့ၣ်မးနီၤ, မ့ၢ်လၢတီယံမုၢ်ဟီၣ်ထုးထီၣ်ရၤလီၤတၢ်ကစီၣ်ပာ်ဖျါန့ၣ် တဖီၣ်လၢလါယူၤလံအသီ 20 လံမးနီၤ, အဝဲထုးထီၣ်ရၤလီၤဝဲတၢ်ကစီၣ်တနံၤညါအံၤ, မ့မ့ၢ်လၢ လၢဘျံးကီၢ်ဆၣ်တပၤန့ၣ်နီၤ အဝဲန့ၣ် လဲၤထီၣ်က့ၤလၢဝဲဖဲန့ၣ် အဝဲကူဝဲဒၣ်သီခါမးနီၤ, ဖျိးလဲၤသးသီခါန့ၣ် ဃုသ့ၣ်ညါ တၢ်ကစီၣ်ဝဲဒၣ်လီၤနီၤ, ဒီး မ့ၢ်ဝဲဒၣ်သုးတၢ်မဲာ်ချံတဂၤန့ၣ် ပှၤတၢ်ဖီၣ်န့ၢ်ဝံၤဘျီန့ၣ် ပှၤဖီၣ်န့ၢ်ချုးအတကိၢ်တၢတၢ်တဘျီလီၤနီၤ, တၢ်ဖိတ့ၢ်ဘၣ်တဖီၣ်ချုးနီတဘျီမး, တၢ်အဃိဖဲန့ၣ်ပၤန့ၣ် တၢ်ဟူးတၢ်ဂဲၤအါက့ၤန့ၣ် လၢအပူၤကွံာ်လါယူၤလံအဆၢကတီၢ်နာ်က့န့ၣ် ဒုၣ်ဒါသုးမီၤစိရိၤလၢအသုးနီၣ်ဂံၢ် 918 နီၤ, မ့ၢ်ဝဲဒၣ်လၢ engineer န့ၣ်လၢ စဲးဖီကဟၣ်အသုးမးနီၤ, အသုးရ့ၣ်မ့ၢ်ဝဲဒၣ်လၢ ခမရ 433 နီၤ, ဟဲသုးလၢဟဲဃ့ထီၣ်ဝဲန့ၣ်န့ၣ် ပှၤသုးဖိခံဂၤန့ၣ် ဘျံးကီၢ်ရ့ၣ် အဝဲဒၣ်အဃ့ထီၣ်ဘၣ် ဘျံးကီၢ်ရ့ၣ်သုးရ့ၣ်တၢနီၤ, သုးတဖၣ်န့ၣ်ဖီၣ်ဝဲချုးဝဲခံဂၤစ့ၢ်ကီးန့ၣ်လီၤနီၤ, ဒီးဘျံးဒီး ဘျံး ဝဲဒၣ်ဒဝဲၢ်ကျဲကျ့မုၢ်ဖီခိၣ်န့ၣ်နီၤ, ပှၤသမံသမိးတၢ်ကါဆၢကတီၢ်န့ၣ်ယါ, ပှၤသုးဖိခံဂၤန့ၣ် ဟဲပၣ်ဃုာ်ဝဲယါန့ၣ်အဃိန့ၣ် ပှၤသမံသမိးဒီး ပှၤသ့ၣ်ညါဒီးပှၤဖီၣ်ချုးဝဲန့ၣ်လီၤနီၤ, လၢအပူၤကွံာ်လါနာ်က့န့ၣ် ဖဲပလီကီၢ်ဆၣ်နီၤ ပတၢ်ပၢဆှၢကရူၢ်သ့ၣ်တဖၣ်န့ၣ် ဖီၣ်န့ၢ်ဝဲဒၣ်ဒုၣ်ဒါသုးမီၤစိရိၤ အပှၤသုးဖိသၢဂၤစ့ၢ်ကီးလီၤနီၤ. လၢတၢ်ကတိၤကိးပူၤန့ၣ် တၢ်ဖီၣ်န့ၢ်ဝဲဒၣ်ဒုၣ်ဒါသုးမီၤစိရိၤသၢဂၤန့ၣ်ဒီး ပၣ်ဃုာ်ဒီး အဝဲဒၣ်သုးသရၣ်ခံဂၤနီၤ တၢ်ကၢ်နီၤ, သရၣ်ခံပျ့ၤနီၤ, သရၣ်အဝဲဒၣ်တၢ်ကၢ်မး သရၣ်တပျ့ၤလၢနီၤ တၢ်ကၢ်န့ၣ်မ့ၢ်ဒူတၢ်ကၢ်ဘျီ တၢ်ကၢ်ယံၤမးနီၤ, ဖီၣ်ချုးဝဲဒၣ်သုးသရၣ်ဖိခံဂၤန့ၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. မ့ၢ်ဝဲဒၣ်တၢ်ကစီၣ်လၢပတဟီၣ်ကဝီၤန့ၣ်ဒီး တၢ်ကစီၣ်လၢ တၢ်ဒုးတၢ်ယၤ ဘၣ်ယဲလဲၣ်နီၤ ထီၣ်သ့စခါမးဒီးတအိၣ်န့ၣ် မၤတဘၣ်ဘၣ်နီၤ, အိၣ်လၢလၢ ဖီၣ်မ့ၢ်ချုးတၢ်မဲာ်ချံဒီး ပာ်ဖျါဝဲတၢ်ကစီၣ်ဒီး ပတဲပၠးဘၣ်လိာ်သးယဲနီၤ, ဒီးလၢန့ၣ် အတၢ်န့ၣ် အသီ 20 ဘျဲၣ်တီၢ်ကပူၤန့ၣ် တၢ်ခးလၢသးကဲထီၣ်ဖဲန့ၣ်န့ၣ် သံဝဲဒၣ် 52 ဂၤယဲမးနီၤ, အနီၣ်ဂံၢ်နီၣ်ဒွးပှဲၤစ့ၢ်လၢဝဲဒၣ်သုးက့ယဲၢ်မဟါ တၢ်ကစီၣ်ပာ်ဖျါန့ၣ် သံဝဲ 52 ဂၤယဲနီၤ ဘၣ်ဒိ 12 ဂၤ, အံၤဃီတၢ်သံဝဲဒၣ် 52 ဂၤဒီး တၢ်ဘၣ်ဒိ 11 ဂၤ, ဘူးကလိၤလိာ်သးနီၤ မ့ၢ်ဆဲးကနါန့ၣ် တၢ်လိၤလိာ်သးလံနီၤ, ပတဲယဲန့ၣ်မးနီၤ, ဒီးပသးခုတမံၤလၢဝဲဒၣ်သုးလၢအိၣ်ကီးတရံးမး တၢ်ကစီၣ်တဲပၠးလံမးနီၤ, အိၣ်ကီးတရံးန့ၣ် လဲၤထီၣ်ဝဲတၢ်မၤစၢၤလၢလါၡိတပၤန့ၣ် တၢ်ခးအီၤန့ၣ် ပျၢ်ကနၣ်ဒီးသုးရ့ၣ်သၢရ့ၣ်နီၤ, တၢ်ကစီၣ်ပာ်လၢလၢခံမးနီၤ တၢ်ကသံကလၢ မ့ၢ်သံကလၢတၢ်ပာ်လၢတၢ်စုကဝဲၤတၢ်လဲၤယဲန့ၣ်မးနီၤ, ဒီးခိၣ်န့ၣ် တၢ်ကစီၣ်န့ၣ် ပာ်ဖျါထံၣ်လၢ video န့ၣ် တဲအသံဝဲဒၣ်ဂၤ 50 ဘျဲၣ်လီၤမးနီၤ, ဘၣ်ဆၣ်လၢခံန့ၣ် တၢ်ကစီၣ်ဟးထီၣ်က့ၤလၢပှၤ လါၡိပှၤထီၣ်သ့လီၢ်ခံန့ၣ် ပာ်ဖျါဝဲလၢ အတၢ်သံလၢာ်တဒၣ် ရှဲပျီမးနီၤ ရှင်းလင်း အကိးရှင်းလင်းန့ၣ် တၢ်လၢန့ၣ်ရှင်းလင်းလီၤဒီးသံဝဲလၢာ်နီၤ သံမ့ၢ်လၢာ်ဒီးဝဲကျါဒီး ဘၣ်လၢတၢ်စုကဝဲၤနီၤ, တကးဒီးလၢအခိၣ်ဒိၣ်ကတၢၢ်လၢ စကခ 10 ဂၤန့ၣ် ကမၤသံလီၤသးမးနီၤ, အဝဲန့ၣ်မ့ၢ်တၢ်ကစီၣ်မံၤဖးဒိၣ်တခါနီၤ, ဘၣ်သ့ၣ်ညါလၢဝဲဒၣ်ကညီကီၢ်စဲၣ်ဖဲကီးတရံးဖဲန့ၣ် သုးရ့ၣ်သၢရ့ၣ်န့ၣ် NDAA ဒုးကဲပှၤလၢန့ၣ် သံပျၢ်ကနၣ်ကၠီလံနီၤ, ပမ့ၢ်ဒုးသုးရ့ၣ်သၢရ့ၣ်န့ၣ် ဒုးဒီနံၣ်တသံဘၣ်ဝဲဒၣ်နီၤ, ဒီးဘၣ်လၢတၢ်ကွဲးပာ်ယဲနီၤ. ဒီးပကဘၣ် ယကစဲးတဲဒီးလၢ ယစဲးတဲဆိလၢ ထန်တလန် နီၤ, တၢ်ဒုးန့ၣ် အိၣ်မးနီၤ ဘၣ်ဃးဒီးလၢ တၢ်ဒုးကစီၣ်န့ၣ်လၢ ခီကီၢ်စဲၣ်ပၤန့ၣ် တၢ်ဒုးကစီၣ်အိၣ်ကဲမးနီၤ ကန့ၣ်အသိးန့ၣ် ယတဲပျးဘၣ်မးနီၤ, တဲဝဲဒၣ်ဖဲ ထန်တလန် ဝ့ၢ်နီၤ, ဒုၣ်ဒါသုးမီၤစိရိၤအသုးကလၢၤ ဆ့ၣ်နီၤဝဲဒိၣ်ကတၢၢ်န့ၣ် မ့ၢ်ဝဲဒၣ်ခီၣ်သုးရ့ၣ် 269 နီၤ, တၢ်ထီၣ်သ့န့ၢ်ဝဲတၢ်ကစီၣ်ပာ်ဖျါနီၤ. ခီကီၢ်စဲၣ်န့ၣ် ဖဲထန်တလန်ကီၢ်ဆၣ် ဒုၣ်ဒါသုးမီၤစိရိၤအသုးကလၢၤဒိၣ်ကတၢၢ်မ့ၢ်ဝဲဒၣ်လၢ ခီၣ်သုးရ့ၣ် 269 နီၤ, အသုးရ့ၣ်ဝဲၤလီၢ်ခိၣ်သ့ၣ်တဖၣ်ဒီးန့ၣ်နီၤ, ဖဲတနံၤညါလၢအီကူး 5 သီန့ၣ် ခီသုးမုၢ်သ့ၣ်တဖၣ်န့ၣ် ထီၣ်သ့န့ၢ်ဝဲဒၣ်ခဲလၢာ်လံနီၤ. တမ့ၢ်လၢခီအဝဲဒၣ် ထန်တလန် ဝ့ၢ်ဃီန့ၣ် ထန်တလန် ဝ့ၢ်ဒီး အဝဲဒၣ်စ့ၢ် ဒိၣ်စိန့ၢ်ဝဲဒၣ် 90 မျးကယၤလံနီၤ. ဒ်လဲၣ်ဘၣ်န့ၣ် အဝဲဒၣ် ထန်တလန် ဝ့ၢ်န့ၣ် သ့တၢ်သ့ကန့ၢ်မးနီၤ. ထန်တလန်သ့ၣ်န့ၣ် ဝ့ၢ်န့ၣ် တမ့ၢ်လၢဝဲဒၣ်ဝ့ၢ်ဒိၣ်ကတၢၢ်ဘၣ်နီၤ, ကမ့ၢ်ဝဲဝ့ၢ်ဒိၣ်ခံဖျၢၣ်တဖျၢၣ်ဃီနီၤ. တၢ်လၢခီကီၢ်စဲၣ်န့ၣ် ခီဟါခါ မြို့တော် နီၤ, ခီ အဝဲဒၣ် ချင်းပြည်နယ် န့ၣ် အဝဲဒၣ်အဝ့ၢ်ခိၣ်ဒိၣ်လၢဟါခါနီၤ, ဟါခါတခါ ထန်တလန် နီၤ. ကန့ၣ်အသိးန့ၣ် တၢ်ဒုးကစီၣ်န့ၣ်လၢခီကီၢ်စဲၣ်န့ၣ် အိၣ်မးနီၤ. တၢ်ဒုးန့ၣ် အဝဲစးထီၣ်ဒုးဝဲဒၣ် ခဲန့ၣ် ခီကီၢ်စဲၣ်န့ၣ် တၢ်ဒုး အဝဲဒၣ်ဒုၣ်ဒါသုးမီၤစိရိၤန့ၣ် အသုးကလၢၤန့ၣ် အိၣ်ထီၣ်ဒုးဝဲဒၣ် တဲဝဲဒၣ်အိၣ်ဆ့ၣ်နီၤဝဲဒၣ်လၢတဲ NLD အရူနီၤ, ဒီးလၢ ဘဏ် စ့ၢ်ကီးမးနီၤ, လၢ COVID center နီၤ, လၢအပူၤတ့ၢ်ကွံာ်ပပာ်ဝဲဒၣ် COVID တၢ်လီၢ်န့ၣ်မးနီၤ, လၢပှၤလၢ ပှၤမ့ၢ်ဘၣ် COVID ပှၤလဲၤအိၣ်ဝဲလီၢ်ကျဲသ့ၣ်တဖၣ်န့ၣ် တၢ်လီၢ်န့ၣ်အိၣ်ဝဲဒၣ်သၢခါလွံၢ်ခါန့ၣ်လီၤနီၤ. မ့မ့ၢ်လၢအဂၤသ့ၣ်တဖၣ်န့ၣ် ဘၣ်ထီၣ်ရှဲလဲၣ်မၤဘျီလၢကၠီလံ ဒုၣ်ဒါသုးမီၤစိရိၤအသုးကလၢၤသ့ၣ်တဖၣ်နီၤ, ဝ့ၢ်န့ၣ်တၢ်ထဲဆိန့ၣ်ဝဲန့ၣ် အိၣ်ဝဲဒၣ် 90 မျးလံမးနီၤ. အဝဲန့ၣ် မ့ၢ်ဝဲဒၣ်လၢ ထန်တလန် သုးမုၢ်ဒိၣ်သ့ၣ်တဖၣ်န့ၣ် ပာ်ဖျါဝဲဒၣ်န့ၣ်လီၤနီၤ. တၢ်ဒုးကစီၣ်လၢဝဲဒၣ်ခီကီၢ်စဲၣ် တၢ်ဒုးကစီၣ်အိၣ်ကဲနီၤ, တၢ်ဒုးကစီၣ်န့ၣ် တအိၣ်ထဲလၢလါၡိတကပၤဘၣ်မး မ့ၢ်တဲမးနီၤ, လၢခီပီၤလၢ KIA န့ၣ်အိၣ်ကဲမးနီၤ, လၢကဆ့ၣ်သ့ၣ်တဖၣ်န့ၣ်ကန့ၣ် သ့န့ၢ်ဝဲဒုၣ်ဒါသုးမီၤစိရိၤအသုးကလၢၤခဲခဲလီၤနီၤ. ဒီးယကစးတဲဘၣ်ဒၣ်လၢ ဘၣ်ဃးလၢတၢ်ကစီၣ်လၢလီၤစ့ၣ်ဝံၤစါမးဒီး ကျါန့ၣ် ဘၣ်တဲလီၤနီၤ, ဘၣ်ပဲာ်ထံနီၤဖးဃုာ်နီၤ. တဲဝဲဒၣ်ခဲအံၤန့ၣ် ဘၣ်ဃးလၢ မီၤစိရိၤအဖါတံၢ်မးနီၤ, ကြံ့ခိုင်ရေးပါတီ နီၤ, ကြံ့ခိုင်ဖွံ့ဖြိုးရေးပါတီ န့ၣ် အဥက္ကဋ္ဌန့ၣ် ပှၤပၢလီၢ်ဆ့ၣ်နီၤခိၣ်ဒိၣ်ကတၢၢ်မ့ၢ်လၢ ဦးခင်ရီ နီၤ, ခဲအံၤန့ၣ် ဃ့ဝဲတၢ်မၤစၢၤလၢ Russia အိၣ်နီၤ. ဃ့ဝဲဒ်လဲၣ်န့ၣ် တဲဒၣ် ခဲအံၤန့ၣ် ပဝဲဒၣ်ပထံပကီၢ်န့ၣ်မး ခီပညီနီၤ, ကီၢ်ပယီၤန့ၣ်မးနီၤ, မ့ၢ်ဝဲဒၣ်လၢ ပှၤ အကြမ်းဖက်မး, တၢ်လၢအကြမ်းဖက်န့ၣ် ပှၤအဲၣ်ပှၤသီဖိနီၤ, ခဲအံၤန့ၣ် အိၣ်အါလၢအဃိန့ၣ် ခဲအံၤပဒုးတန့ၢ်လၢပမၤနၢၤန့ၣ်န့ၣ် အဝဲဃ့တၢ်မၤစၢၤလၢ Russia အိၣ်ဒီးနီၤ, မ့ၢ် Russia သ့ၣ်မၤစၢၤမး, တၢ်မၤတဃ့ဝဲ direct လၢအဝဲဒၣ် Russia သုးမုၢ်ဒိၣ်ဘၣ်မးနီၤ, ဃ့ဝဲလၢ ခီပညီအဝဲဒၣ်ကဲ နိုင်ငံရေးပါတီ တဂၤ ဃ့ဝဲလၢ Russia အ party မးနီၤ, ဘၣ်ဆၣ်လၢ Russia party န့ၣ် ကန့ၣ်အသိးန့ၣ် ခဲအံၤန့ၣ် မ့ၢ်အီၤလဲၣ်န့ၣ် အကစၢ်န့ၣ် မၤတဘၣ်လၢၤဘၣ်န့ၣ် ကူၣ်ထီၣ်ဖးထီၣ်က့ၤတၢ်လၢဃ့က့ၤတၢ်မၤစၢၤလၢအခ့အပှၤ ဒ်သိး ကြံ့ခိုင်ရေး ဖွံ့ဖြိုးရေးပါတီ ဒီး အဝဲသ့ၣ်အ party လီၤမးနီၤ, မ့ၢ်တၢ်ဃ့တၢ်မၤစၢၤလၢဝဲဒၣ် အဝဲ Russia အိၣ်နီၤ, ခီပညီ တၢ်သဘံၣ်သဘုၣ်သးမ့ၢ်ဝဲဒၣ်လၢတၢ် အကြမ်းဖက်မးနီၤ, မ့ၢ်ဝဲပှၤအၢပှၤသီဟဲအိၣ်ထီၣ်လၢပထံပကီၢ်န့ၣ် ခဲပနန့ၢ်တနၢၤလၢၤဘၣ်နီၤ, ဃ့ဝဲတၢ်မၤစၢၤဒီးပာ်ပနီၣ်န့ၢ်ပှၤလၢအကြမ်းဖက်ယါအဃိန့ၣ် မၤစၢၤအီၤဒီးတဃ့ဝဲတၢ်မၤစၢၤလၢသုးဒုးစၢၤန့ၣ် က့ဘၣ်နီၤ, တၢ်လၢဃ့တၢ်မၤစၢၤန့ၣ် ပာ်ပနီၣ်လၢဝဲပကီၢ်ပယီၤပူၤန့ၣ် ခဲအံၤန့ၣ် မ့ၢ်ဝဲဒၣ်အကြမ်းဖက်အိၣ်အါအဃိန့ၣ်ဒီး ထောက်ခံအီၤမး ခီပညီနီၤ, ခဲအံၤန့ၣ် မ့ၢ်အီၤလဲၣ်ဘၣ် ထောက်ခံတအိၣ်လၢၤဘၣ်နီၤ, ထောက်ခံတအိၣ်ခဲလၢာ်ဘၣ်ဃးလၢလါၡိတၢ်ဒုးန့ၣ် နကွၢ်ဖဲန့ၣ်အဖျ့ဖျါနီၤ, တမ့ၢ်တရူးထောက်ခံဘၣ်, နာ်က့န့ၣ် တၢ်ကစီၣ်န့ၣ်အိၣ်ဒီးနီၢ်နီၢ်ဒ်နီၤ, တဲဝဲတရူးန့ၣ်ခဲအံၤန့ၣ် အပူၤတ့ၢ်တၢ်ကစီၣ်ပာ်ဖျါတရူးန့ၣ် တၢ်ဆါဟ့ၣ်လီၤဒီးကဘီယူၤပှၤဘ့ၣ်လဲၣ်လွံၢ်ဘ့ၣ်ဧါ, ဒီးကျိချံပှၢ်သးဒီးအဝဲဒၣ်ထဲကါသ့ၣ်တဖၣ်န့ၣ် ဒီဒူၣ်ဒီထၢတၢ်ဟ့ၣ်လီၤဝဲတၢ်ကစီၣ်ပာ်ဖျါအိၣ်က့နီၤ. ဘၣ်ဆၣ်နာ်က့ တၢ်ဒုးခဲအံၤပှၤဒုးဝဲအဖိစးန့ၣ် အထဲကါမ့ၢ်ဘၣ်ဆၣ်ကဘီယူၤနာ်က့န့ၣ် တၢ်ထံၣ်ယီၢ်မူတအိၣ်လၢၤဘၣ်နီၤ. ဘၣ်မနုၤလဲၣ် ဖဲလါၡိဝ့ၢ်ပှၤထီၣ်သ့ဝဲဒၣ် အသုးတြူးဝဲၤလီၢ်ခိၣ်သ့ၣ်န့ၣ် ပာ်ဖျါဝဲဒၣ်န့ၣ် အကါသ့ၣ်တဖၣ်န့ၣ်အိၣ်နီၤ, ကျိခါ ကျိသ့ၣ်တဖၣ်န့ၣ် ပှဲၤလၢ Ukraine အိၣ်နီၤ, ဂ့ၤန့ၢ်ဝဲလၢတရူးတၢ်ဒ်န့ၣ် အခးဝဲတခးမးနီၤ, သူဝဲတသ့နီၤ. တၢ်န့ၣ်ကျိန့ၣ် ပှဲၤန့ၣ်အိၣ်လၢအဟၣ်လီၤ, ဘၣ်တခးဝဲတသ့ဝဲဒ်သိးလၢ တၢ်ကစီၣ်ပာ်ဖျါဝဲတဲနီၤ, အကဘီယူၤ helicopter န့ၣ် ပာ်လီၤဝဲဒၣ်ဘ့ၣ်လၢကယၤဘၣ်ဆ့န့ၣ် အတၢ်ဂ့ၤန့ၣ်အိၣ်လၢသၢဘျုးဘ့ၣ်လီၤ, အဂၤသ့ၣ်ဆ့န့ၣ်တၢ်တဂ့ၤဘၣ်. ဖုထီၣ်ဝဲကသံၣ်ထံယါယီၤနီၤ ပာ်လီၤဝဲဟးပၠးဒ်သိးပှၤကဆိကမိၣ်ဒိၣ်ပှၤပျံၤယါန့ၣ်မးနီၤ. အဝဲတၢ်ကစီၣ်ပာ်ဖျါန့ၣ်အိၣ်က့နီၤ, မ့ၢ်ဘၣ်လၢအမ့ၢ်သ့နီၤ, နကွၢ်လၢအသုးတြူးဝဲၤလီၢ်ခိၣ်သ့ၣ်လီၢ်ကဝီၤပူၤန့ၣ် ကါသ့ၣ်တဖၣ်န့ၣ် ကါဒုးသုးကါမတၤလၢကါဒိလၢ အယူၤထီၣ်ဆွါဆွါဆွါလဲၣ်န့ၣ် အိၣ်ဒီဒူၣ်ဒီထၢနီၤ, အတသူဝဲတစၢဝဲတသ့လၢၤဘၣ်တၢ်ဝဲ, အဝဲသ့ၣ်ဘၣ်ကိးဝဲလၢ သးဘိကဲးနီၤ. မ့မ့ၢ်လၢကဘီယူၤန့ၣ် တၢ်ကိးလၢငဲၢ်က့ၤမး, ကဘီယူၤပကးဝဲမးနီၤ, မ့မ့ၢ်လၢတကးဃီန့ၣ် ပှၤကိးဝဲလၢထး ထးပကၣ်လီၤမးနီၤ, သးဘိဒီးကဲထးဘီၣ်ဒၢလီၤမးနီၤ, အကါလၢန့ၣ် ပတီၢ်ဒ်သိးထးဘီၣ်ဒၢလီၤ, ကန့ၣ်အသိးန့ၣ် မ့ၢ်အီၤလဲၣ်န့ၣ် အတၢ်ဖးနးဘီၣ်ဒၢလီၤ. ဘၣ်တုၤလၢအကျိန့ၣ် ပကိးဝဲလၢဒိၣ်လီၤနီၤ, ကိးဝဲနီၣ်ကံလီၤမးနီၤ, တၢ်ကျိန့ၣ်အိၣ်ဘၣ်ဆၣ်နာ်က့န့ၣ် ပခးမ့ၢ်လီၤန့ၣ် နကျိန့ၣ်ကဲထီၣ်ဝဲနီၣ်ကံမးနီၤ, ခီပညီန့ၣ် ကျိအဆၣ်အိၣ်ဘၣ်ဆၣ်န့ၣ် ပှၤခးတအိၣ်လၢၤဘၣ်တၢ်န့ၣ် ပှၤပျံၤတၢ်ဖုးတၢ်လၢဘၣ်ဒိဘၣ်ထံးလၢ နကွၢ်ယပှၤ လဲၤနုာ်လီၤဝဲဒၣ်ဖဲအတၢ်ဆါဟံၣ်န့ၣ်ဧါ, ပှၤသ့ၣ်တဖၣ်န့ၣ် အပာ်လီၤတၢ်စုကဝဲၤန့ၣ်ဒီး ဟးဒုးကဲမးနီၤ, ဟးတကျဲဒိၣ်မူလၢကၠီကိးဂၤလၢၤမးနီၤ, လဲၤဒိၣ်ဒီးဆံး, တၢ်ကစီၣ်ဖဲပှၤလီၤထီၣ်သ့ဝဲဒၣ်တဲ အတၢ်ဆါဟံၣ်န့ၣ် တၢ်ကစီၣ်လၢယကွၢ်လၢ အဝဲသ့ၣ်အထီဒုးန့ၣ်ဆၢန့ၣ် ပှၤတဲမတြၢၤအိၣ်တဖုဒံးနီၤ, တဲပှၤတူၢ်သံသးဘုအိၣ်မးနီၤ, ပှၤတူၢ်သံသးဘုန့ၣ် အကဲဝဲလၢ သုးယဲၢ်မ့ၢ်မးနီၤ, ယဲၢ်မ့ၢ်မ့ၢ်ကဲသုးသရၣ်မုၣ်အန့ၣ် အတၢ်ပဟဲနုာ်လီၤခးပှၤသံတဘျုးဂၤဒံးသး, ကန့ၣ်အဃိန့ၣ် တၢ်ခးလိာ်သးကဲထီၣ်န့ၣ်အမ့ၢ် ပှၤလဲၤနုာ်လီၤ ပှၤမ့ၢ်ပာ်တၢ်စုကဝဲၤဒီး ပှၤပာ်လီၤလံဘၣ်ဆၣ်သနာ်က့န့ၣ် ပှၤလဲၤနုာ်လီၤဒီးတမတီၢ်လီၤန့ၣ်တဲ သုးသရၣ်မုၣ်လၢကဲသံသရၣ်လၢန့ၣ်မးနီၤ, တၢ်ခးဒီး တၢ်ခးန့ၣ် တဲ NLD န့ၣ် သံတဘျုးဂၤညါနီၤ တဲဖျါဝဲမးနီၤ. ကန့ၣ်အဃိန့ၣ် ပှၤခးဖဲန့ၣ်ဒီး တၢ်သံကွံာ်ဒီးသံသရၣ်န့ၣ် အမ့ၢ်နီၢ်ကီၢ်တခါန့ၣ် တၢ်လၢတၢ်ကစီၣ်လၢ NLD တၢ်ကစီၣ်တပာ်ဖျါမးနီၤ, တၢ်ကစီၣ်လၢအဂၤပာ်ဖျါမးနီၤ, တၢ်သံကွံာ်ဒီးသံသရၣ်ဒီး နၢ်စမၢ်စဲသ့ၣ်တဖၣ်ဒီးပှၤဖိသၣ် တၢ်နခးကျိလီၤဒီး တၢ်ဆါဟံၣ်ပူၤဒီး ကွၢ်ခိၣ်လိၤဖဲန့ၣ် ဘၣ်ဃုာ်ဒီးသံဝဲနီၤ. အန့ၣ် တၢ်ကစီၣ်ပာ်ဖျါန့ၣ် ထံၣ်ဘၣ်ဒီးတဲပၠးမူသရၣ်သမါန့ၣ်လီၤနီၤ. ဒီးတကးဒံးဘၣ် မင်းအောင်လှိုင် ခဲအံၤန့ၣ် အပူၤတ့ၢ်န့ၣ် တၢ်ကစီၣ်န့ၣ် ဟးထီၣ်ယထံၣ်ဘၣ်မးနီၤ, အပျဲလီၤဝဲဒၣ်အသုးခိၣ်တဂၤနီၤ, လဲၤထံၣ်လိာ်သးဒီးတဲ Cambodia အခိၣ်မးနီၤ, Cambodia ကီၢ်ခိၣ်န့ၣ်နီၤ, လဲၤထံၣ်လိာ်သးလီၤန့ၣ် ဃ့ဝဲတၢ်မၤစၢၤနီၤ, ဃ့ဝဲတၢ်မၤစၢၤန့ၣ် တၢ်သၢထံၣ်န့ၣ်, တၢ်သၢထံၣ်န့ၣ် တၢထံၣ်န့ၣ် ပၣ်ဃုာ်ဝဲဒၣ်လၢ မၢအတဲစၢၤလၢ ဒ်လဲၣ်လၢ ကီၢ်အ့စံယါမးနီၤ, ကီၢ်အ့စံယါန့ၣ် အါရှၣ်မး ကီၢ်အ့စံယါအဝဲဒၣ်အကရၢသ့ၣ်တဖၣ်န့ၣ် မၢဝဲဒၣ် Saddam Hussein န့ၣ် အဝဲတဲစၢၤအီၤမးနီၤ, တဲစၢၤပာ်ပနီၣ်လၢ အဝဲသ့ၣ်ကဲဝဲဒၣ်ဒ် ကီၢ်အ့စံယါ နီၢ်နီၢ်ကဲကီၢ်အ့စံယါပှၤတဂၤန့ၣ် ပှၤတပာ်လၢပှၤကရၢကျါဘၣ်နီၤ, အဃ့တၢ်မၤစၢၤတထံၣ်, ဒီးအဝဲတထံၣ်အီၤန့ၣ် ဝဲထံၣ်နီၣ်ဘၣ်လၢၤမးနီၤ, တၢ်မၤလၢကတၢၢ်ထံၣ်န့ၣ် ဃ့ဝဲလၢ ကဃ့ဝဲလၢကဟဲအီၤ ဃ့ဝဲန့ၣ် ဃ့ဝဲလၢ ဃုန့ၢ်အတၢ်လီၢ်တခါလၢ ကဟဲအိၣ်ဝဲလၢ Cambodia ကီၢ်ပူၤနီၤ, အနီၣ်ဂံၢ်နီၣ်ဒွးန့ၣ် ကအိၣ်ဝဲဒၣ်ပှၤ 300 ဘျဲၣ်နီၤ, ပာ်ဖျါန့ၣ် 300 ဘျဲၣ်န့ၣ် အဝဲသ့ၣ်န့ၣ် ကအိၣ်ဝဲပှၤ 300 ဘျဲၣ်နီၤ, မ့ၢ်အီၤလၢဒီးအဘူးတံၢ်ဆွေမျိုးဒီး ဘၣ်ဃးဘၣ်ဘျးလၢအခ့အပှၤသ့ၣ်တဖၣ်န့ၣ်နီၤ, ကဃ့ဃီၤဝဲလၢ Cambodia အကီၢ်ပူၤန့ၣ် ပှၤ 300 ဘျဲၣ်မးနီၤ, အန့ၣ်တၢ်ကစီၣ်န့ၣ် မ့မ့ၢ်တၢ်ကစီၣ်ဝဲၤကျိၤသန့ဒိၣ်သ့ၣ်တဖၣ်တဲဝဲဘၣ်နီၤ, တဲဒၣ် ဘၣ်န့ၣ်တဲဘၣ်န့ၣ် တၢ်ကစီၣ်မ့ၢ်တလီၤတံၢ်လီၤဆဲးန့ၣ် သ့ၣ်တဲတဘူၣ်န့ၣ် BBC တဖၣ်န့ၣ် နာ်က့အတၢ်ကူၣ်တၢ်ကးန့ၣ် ပှၤသ့ၣ်ညါအိၣ်မးနီၤ, လၢပှၤတဲဝဲဒၣ်မီၤစိရိၤအဂ့ၢ်နီၢ်နီၢ်ကျါန့ၣ် အသ့ၣ်ညါဝဲ ပှၤတဲဒၣ်ယဲန့ၣ်တဖၣ်နာ်က့န့ၣ် အတၢ်တပျံၤဘၣ်နီၤ, လၢခံန့ၣ် တဲဝဲဒၣ်တၢ်ယဲန့ၣ် တကဲထီၣ်ပှၤတဲလီၤ. အနီၢ်နီၢ်န့ၣ် ကဃ့ဟဲအိၣ်ဝဲဒၣ်ဘူးကတၢၢ်ကီၢ်ကၠီၣ်တဲၣ်မး, အမ့ၢ်ကီၢ်ကၠီၣ်တဲၣ်မး ကီၢ်ကၠီၣ်တဲၣ်ကတူၢ်လိာ်လီၤ, နာ်က့အဝဲနာ်ကီၢ်ကၠီၣ်တဲၣ်တန့ၢ်ဘၣ်. မ့ၢ်လၢအဝဲဒၣ်ယိၤကီၢ်ကီၢ်ကၠီၣ်တဲၣ်ခီန့ၣ်နီၤ, အိၣ်ဝဲဒၣ်လၢ ကီၢ်အမဲရကၤစုဒုၣ်စုတီၤဖီလာ်မးတဒၣ်, ကန့ၣ်အသိးန့ၣ် အဝဲတနာ်ဝဲန့ၣ်, အမ့ၢ်ဟဲဃ့တပှၢ်တဲန့ၣ် ကီၢ်ကၠီၣ်တဲၣ်တသ့ၣ်ညါနီၤ ညီကီၢ်ကကျဲနီၤ, အတၢ်ကတူၢ်လိာ်တၢ်အီၤ, ဘၣ်မနုၤလဲၣ်ဒၣ် ကီၢ်ကၠီၣ်တဲၣ်ပူၤဒီးခဲအံၤ လၢမ့ၢ်အီၤလၢအဖိမုၣ်ဖိခွါသ့ၣ်န့ၣ် ပှ့ၤဘၣ်ဒၢး တၢးသ့ၣ်တဖၣ်ဒီဒူၣ်ဒီး ထဲဖဲဘီကိးပူၤနီၤ, ထဲဖဲဘီကိးလၢဖးထးယၤတၢ်လီၢ်တကျံပီၣ်ပဲၣ်န့ၣ်, တၢ်ကစီၣ်ပာ်ဖျါနီၤ, ခီဖျိလၢဝဲဒၣ်ကီၢ်ခိၣ်ထီၣ်ခဲတဂၤန့ၣ် အဝဲဟ့ၣ်တၢ်ခွဲးတၢ်ယာ်လၢ ပှၤထံကီၢ်ကီၢ်ချၢန့ၣ် ဟဲနုာ်ပှ့ၤလီၤ ပှ့ၤဒၢးဘၣ်နီၤ, တမ့ၢ်လၢကပံဟီၣ်ခိၣ်လၢ လၢကရၢၢ်မတၤလဲၣ်န့ၣ် ပှ့ၤန့ၢ်ဘၣ်, တမ့ၢ်လၢဒၢးန့ၣ် နပှ့ၤ တၢးန့ၣ်နပှ့ၤန့ၢ်နီၤ, ဟီၣ်ခိၣ်န့ၣ်တပၣ်ဃုာ်မး တၢ်တၢးဒီးဖးဒိၣ်ဖျၢၣ်န့ၣ် ပှ့ၤဃုာ်ဟီၣ်ခိၣ်တန့ၢ်ဘၣ်, အတၢ်ခွဲးတၢ်ယာ်တခါန့ၣ် ကန့ၣ်အသိးန့ၣ် ပှၤလၢ ပှၤလၢ ဘၣ်ဒ်လဲၣ် ပှၤလၢ တၢ်ပရံးဘံဘူလၢဝဲဒၣ် အကီၢ်ပူၤမးနီၤ, တၢ်ပရံးဘံဘူလၢအကီၢ်ပူၤသ့ၣ်တဖၣ်န့ၣ် မ့ၢ်အိၣ်ထီၣ်န့ၣ် အဝဲသ့ၣ်န့ၣ် ကစံၣ်ဃီၤလၢကီၢ်ကၠီၣ်တဲၣ်ပူၤမးနီၤ, စံၣ်ဃီၤဒီးပှ့ၤဝဲဒၣ်ပှၤကျိၣ်စ့ဖဲန့ၣ်ပှ့ၤန့ၣ်, မ့ၢ်ထဲဝဲဒၣ် မ့ၢ်အီၤလဲၣ် ကီၢ်ပယီၤတဘ့ၣ်ဘၣ်နီၤ ပှၤပှ့ၤဒၣ်လၢဟဲ နဘၣ်တဲန့ၣ် ပှၤပှ့ၤဒၣ်အါကတၢၢ်မ့ၢ်လၢ Russia ဃီနီၤ, Russia ပှၤကဲဒိၣ်ကဲထီသ့ၣ်တဖၣ်န့ၣ် ခဲလၢအထံအကီၢ်တၢ်ဒုးကဲထီၣ်န့ၣ် ဟဲပှ့ၤဝဲဒၣ်တၢးဃီလၢဝဲဒၣ် ဘီကိးပူၤန့ၣ် ဒီဒိၣ်ထီၣ်နီၤ, တၢ်ကစီၣ်ပာ်ဖျါထံၣ်ဘၣ်တခီနီၤ, ကန့ၣ်အသိးခဲအံၤပှၤဃ့လၢပှၤဃ့ဃီၤဝဲဒၣ်ခဲအံၤ မ့ၢ်ယတဲလၢတၢ်ကစီၣ်ဘၣ်လါၡိနီၤ, တဲတၢ်ကစီၣ်အခါလီၤခိၣ်တီ ကွၢ်ထီၣ်က့ၤတဘၣ်လၢ အယတတဲ ဘၣ်ဒီးယတတဲမးလါၡိနီၤ, ယတဲဃုာ်လီၤခဲလၢာ်နီၤ, ကန့ၣ်အဃိန့ၣ် ပှၤဃ့အီၤလၢကီၢ်ကၠီၣ်တဲၣ်ပူၤန့ၣ် ပှၤဝဲဒၣ်မ့ၢ်အီၤလဲၣ်န့ၣ် အဝဲဒၣ်လဲၤဃ့ဝဲတၢ်ခွဲးတၢ်ယာ်ဒ်ကန့ၣ်အဃိန့ၣ် မ့ၢ်စးထီၣ်မူစ့ခါန့ၣ် မ့ၢ်တၢ်ဟ့ၣ်လီၤဝဲဟ့ၣ်လီၤဒ်န့ၣ် သ့ၣ်ညါလီၤတံၢ်ဘၣ်နီၤ, မ့မ့ၢ်လၢအလဲၤဝဲဒၣ်အနီၢ်ကီၢ်လီၤနီၤ, ခဲအံၤပၠ့ၤအူလံမးဒီး ဒုၣ်ဒါသုးမီၤစိရိၤဒီးအခိၣ်နၢ်ဒိၣ်ထီၣ်သ့ၣ်တဖၣ်နီၤ, ဒီးအဟံၣ်ဖိဃီဖိန့ၣ် တနီၤခဲအံၤန့ၣ် အဝဲ ဃ့ထီၣ်တၢ်လီၢ်တဂၤဘၣ်န့ၣ် အိၣ်ပၠ့ၤအူလံဘၣ်နီၤ, ပှၤကဟဲနုာ်လီၤဒီးပၠ့ၤအူလံန့ၣ် သ့ၣ်ညါဝဲဒၣ်, ဘၣ်ဒီး ပှၤ ပကဟဲဒုးနၤလၢန့ၣ် အဝဲဒၣ်လါၡိလီၤလံအဃိန့ၣ် လါၡိကဒုးဝဲဒၣ်ပြင်ဦးလွင် မ့တမ့ၢ်န့ၣ်လၢမါဒလ့မး လၢနေပြည်တော်ဒီး ပဟဲဒုးတတုၤဒံးဘၣ်နီၤ တၢ်လီၢ်ခံတီၤန့ၣ် ပကယါန့ၣ်အဃိန့ၣ် ဘၣ်ဒီး ပှၤပြင်ဦးလွင်ဖဲအခိၣ်နူာ်နၢ်ထီၣ်အိၣ်တဘူၣ်လၢၤဘၣ်နီၤ ဃ့ထီၣ်ဝဲလၢ တၢ်မၤဃ့ထီၣ်ဝဲန့ၣ် တဲဝဲလၢတဃ့လဲၤလၢအဂၤဒံးဘၣ် မ့မ့ၢ်လၢခိၣ်နၢ်ဒိၣ်ထီသ့ၣ်တဖၣ်နီၤ ဃ့ဃာ်ဝဲဒၣ်ကလဲၤအိၣ်လၢဝ့ၢ်တကူၣ်လၢတၢ်လီၢ်လၢအဂၤန့ၣ် အဆွေမျိုးတၢ်လီၢ်တၢ်ကျဲနီၤ မ့ၢ်လၢသဝီဖိလၢပှၤကျိၣ်ကျိၣ်စ့အိၣ်နီၤ သထ့သစၢၤသ့ၣ်တဖၣ်န့ၣ် ခဲအံၤန့ၣ် ဃ့ဃာ်လၢကီၢ်ကၠီၣ်တဲၣ်တဒၣ် ဒီး ပြင်ဦးလွင်ဒီးလဲၤဝဲလၢအဝဲဒၣ်ယိၤဒိၣ်ကီၢ်စဲၣ်ဘျီ ခီလၢကီၢ်ကၠီၣ်တဲၣ်န့ၣ် ကလဲၤဝဲလၢ ချင်းရိုင် တပၤန့ၣ်နီၤ အန့ၣ်တၢ်ကစီၣ်ပာ်ဖျါလံနီၤ တယံာ်လၢၤဘၣ်ဒီး ပကနၢ်ဟူဘၣ်ဒၣ်လၢ ပြင်ဦးလွင်ဝ့ၢ်ကလီနီၤ မါတလ့ဝ့ၢ်ကလီလီၤ အဝဲန့ၣ် မ့ၢ်ဝဲတၢ်ကစီၣ်လၢလီၤစ့ၣ်မုၢ်စါခဲလၢာ်န့ၣ် ထံၣ်ဘၣ်တဟါညါအံၤနီၤ ဒီးမ့မ့ၢ်လၢအဝဲဒၣ်လါၡိနီၤ လါၡိအတၢ်ဒုးကစီၣ်တၢ်ကပိာ်ထွဲန့ၣ်ဒီး အိၣ်ဒံးမးနီၤ အိၣ်ဒၣ်က့ၤတၢ်ကစီၣ်န့ၣ် ကဲသးအလီၢ်လီၢ်လီၤနီၤ ဖဲမဟါတၢ်ကစီၣ်ပှၤ post လီၤထးဝဲအိၣ်နီၤ အိၣ်ဒီးအဂီၤဖီၣ်လီၤဘျီညါ အဝဲဒၣ်လၢပှၤဖီၣ်ချုးဝဲဒၣ်ဒုၣ်ဒါသုးမီၤစိရိၤအသုးခိၣ်ဒိၣ်သၢဂၤမးနီၤ စိတ့ၢ်ဧါ ဒီး သၢဂၤန့ၣ် တိၢ်နီၣ်မံၤတဘၣ်လၢၤဘၣ်နီၤ ပှၤသၢဂၤန့ၣ် ခိၣ်ဒိၣ်သၢဂၤလၢမးနီၤ ပှၤဖီၣ်န့ၢ်ဝဲန့ၣ် လၢမဟါန့ၣ် တၢ်ကစီၣ်န့ၣ် ဟးထီၣ်လၢပှၤဖီၣ်လံန့ၣ် ပှၤ post လီၤနီၤ post လီၤလၢအဂီၤလၢ အပူၤကွံာ်လၢကဲခိၣ်ဒိၣ်နၢ်ဒိၣ်က့ၤ အဂီၤမးနီၤ နကွၢ်ဒုးဒိၣ်ထီၣ်က့ၤဝဲ ပှၤ post လီၤဝဲဂၤဒီးအနီၢ်ကီၢ်လီၤမးနီၤ အမဲာ်ညိနါညိ မဲာ်ကဖုလၢကဖုလၢာ်ကၠီနီၤ ဘၣ်ဒိပှၤ post လီၤဝဲန့ၣ် ဘၣ်ဒိလီၤပျးဂီၤကန့ၣ်ဘၣ်နီၤ ကန့ၣ်မးခံဂၤပှၤလၢတၢ်အါပ့ၤအါမၠီၣ်လၢအ Burma Channel သ့ၣ်တဖၣ်န့ၣ်နီၤ ကနၣ်ဝဲမး အဝဲဒၣ်တလီၤဂာ်က့ၤလၢလၢအသုးခိၣ် ကတဲဒၣ်ဝဲ ပှၤ post လီၤပှၤန့ၣ် ဟံးန့ၢ်ပှၤကီၢ်နီၢ်ကဒိဒီး ကတဲဒၣ်ကန့ၣ် နာ်က့ပကွၢ်နီၣ်ဝဲဘၣ်နီၤ အဝဲန့ၣ်နီၢ်ကီၢ်လီၤန့ၣ် ပှၤ post လီၤဝဲတၢ်ဂီၤန့ၣ် တၢ်ကစီၣ်ဟဲထီၣ်ဒံးနီၤ ဒီးတကးဒံးဘၣ်မ့ၢ်ဃးလၢဒဲ ကိးကးသုးမုၢ်ဒိၣ်သ့ၣ်တဖၣ်နီၤ NLD မးနီၤ အဝဲမၤဝဲဒၣ် အမၤနၢၤတၢ်မးနီၤ အီၣ်ပၠီဘှဲမတၤ တၢ်ကစီၣ်ဟးထီၣ်န့ၣ် တဲဝဲဒၣ် အဝဲသ့ၣ်န့ၣ် ဒုးတၢ်မၤနၢၤတၢ်ဝဲမးနီၤ တမ့ၢ်လၢမၤတၢ်သူၣ်ခုသးခုယိာ်ဘၣ် လီၤကမၢကမၣ်ညါဖးဒိၣ်ယဲလၢအဝဲသ့ၣ်အဂီၢ်နီၤ တၢ်လၢတိုင်းစစ်ဌာနချုပ်ဖးဒိၣ်ယဲန့ၣ် ပတဒုးဘၣ်နီတဘျီဘၣ်နီၤ ဒုးဝဲန့ၣ်န့ၣ် အဝဲသ့ၣ်နာ်က့န့ၣ် သူၣ်ခုသးခုန့ၣ် လီၤကမၢကမၣ်ဖးဒိၣ်လၢအဝဲသ့ၣ်အဂီၢ်မးနီၤ ဒီးပှၤသုးဖိဒီး အခိၣ်နူာ်တၢ်ဒိၣ်နီၤ တၢ်ကစီၣ်ပာ်ဖျါယဲန့ၣ် ထံၣ်ဘၣ်ဒံးဘီဒံးနီၤ ဘၣ်န့ၣ်တၢ်လၢ လါၡိတိုင်းစစ်ဌာနချုပ်န့ၣ် အဝဲဒၣ်ကီၢ်ပယီၤဒီဘ့ၣ်န့ၣ် အကဲဝဲဒၣ်အဒိၣ်ကတၢၢ်သၢဖျၢၣ်တဖျၢၣ်တဒၣ် အဒိၣ်ကတၢၢ်နၢ်ပၢၢ်တၢန့ၣ် ကမ့ၢ်လၢဝ့ၢ်တကူၣ်ဧါ မ့တမ့ၢ်လၢမါဒလ့ဖဲန့ၣ်ဘၣ် မါဒလ့ဒ်တမ့ၢ်ဘၣ် ကမ့ၢ်လၢ နေပြည်တော် ဘၣ်နီၤ နေပြည်တော်တိုင်းစစ်ဌာနချုပ် ကမ့ၢ် နေပြည်တော် ဧါ နေပြည်တော် လၢဝ့ၢ်တကူၣ်ဧါန့ၣ် မါဒလ့န့ၣ် ကအိၣ်ဝဲလၢတၢ်လီၢ်ခံဒီး သၢန့ၣ် သၢဖျၢၣ်တဖျၢၣ်န့ၣ် လါၡိန့ၣ်နီၤ လါၡိဝဲဒၣ်အဝဲ ထိန်းချုပ် ဝဲဒၣ် အတၢ်စက တၢ်စကမူန့ၣ်ဒၣ် ပၢဝဲဒၣ် တိုင်းစစ်ဌာနချုပ် လွံၢ်ခါမးနီၤ အဝဲဒၣ် ယိၤဒိၣ်ဝဲဒၣ်ကီၢ်စဲၣ်ပူၤန့ၣ် အဝဲဒၣ်အရှေ့တိုင်းစစ်ဌာနချုပ် အလယ်တိုင်းစစ်ဌာနချုပ်ဒီး အရှေ့မြောက်တိုင်းစစ်ဌာနချုပ်ဒီး အဝဲဒၣ် ရွှေတြိဂံတိုင်းစစ်ဌာနချုပ်မး တၢ်လီၢ်လွံၢ်ခါမး အဝဲန့ၣ် တၢ်စကမူဖီၣ်ဝဲန့ၣ် မ့ၢ်ဝဲဒၣ်လၢအဒိၣ်ကတၢၢ်လီၤမးနီၤ တၢ်စကမူနာ်က့န့ၣ် လၢပှၤပာ်ထီၣ်လၢအသီတဂၤန့ၣ်နီၤ ပာ်ထီၣ်သီတဂၤန့ၣ် အအိၣ်လၢ တဲန့ၣ် အိၣ်လၢမူၤစဲးနီၤ အိၣ်လၢမူၤစဲးန့ၣ် ဟ့ၣ်ကၠိတၢ်ကလုၢ်ညါဃီန့ၣ် ခဲအံၤလါၡိဝ့ၢ်လီၤန့ၣ် စံၣ်ဒီးတရူးကီၢ်လၢတၢ်ကစီၣ်ပာ်ဖျါနီၤ ဒီးစံၣ်န့ၣ်မ့ၢ်တရူး တၢ်ကစီၣ်လၢတရူးဖီၣ်က့ၤနီၤ တရူးမ့ၢ်ဖီၣ်ဒီးကဆှၢဝဲဒၣ်လၢမ့ၢ်အီၤလၢကပူၤဧါ မ့တမ့ၢ်ဒီး အကျိၣ်အစ့အိၣ်က့ၤဒီး မ့ၢ်ကဃ့ၢ်ပူၤဖျဲးသးအိၣ်ခူသူၣ်နၤန့ၣ် က့ၤဝဲတဘၣ် မ့ၢ်က့ၤဝဲဒီး ပကဖီၣ်မးနီၤ လၢအပူၤတ့ၢ်ဝဲလၢလီၢ်ကၤဝဲဒၣ် တၢ်စကမူန့ၣ်နီၤ တၢ်စကမူန့ၣ်ဒီး ခဲအံၤန့ၣ် တၢ်ကစီၣ်ဟးထီၣ်လၢ တဲဝဲဒၣ်လၢ အဝဲန့ၣ်လီၤဘၣ်မူၤသံမးနီၤ အလီၤဘၣ်မူၤသံတဂၤခံဂၤကန့ၣ်အဃိန့ၣ် တချုးပှၤမၤသံဘၣ်န့ၣ် အကစၢ်ကူၣ်သံလိာ်သးဒံးဒီး ဘၣ်ဆၣ်နာ်က့ ပှၤထံၣ်ချုးအီၤဘျီန့ၣ် ပှၤလၢ ပှၤမၤမူဘၣ်ဒၣ်လၢ လုံခြုံရေး ပှၤဟံးတၢ်ဘ့ၣ်တၢ်ဘၢသ့ၣ်တဖၣ်ဒီး အတၢ်ထံက့ၤအီၤန့ၢ်မး မ့တမ့ၢ်န့ၣ် တနံၤညါတၢ်သံလံတၢ် အဝဲနာ်က့အိၣ်လၢ တၢ်ကိးမူကွၢ်တၢ်ကစီၣ်ကပှၤဒုးကွၢ်က နအိၣ်လၢထီၣ်ပူၤဒီးကွၢ်ဘၣ်တၢ်ကစီၣ်ဘၣ်နီၤ မ့ၢ်ကွၢ်ဘၣ်နာ်က့န့ၣ် ကကွၢ်ဘၣ်လီၤလၢ ပဒိၣ်ဝဲတၢ်ကစီၣ်လၢအဝဲဒၣ် NTV 4 NTV တၢ်ကစီၣ်ကျါန့ၣ်လီၤ လၢမၠၣ်ဝတံၤအတၢ်ကစီၣ်န့ၣ်လီၤ ဟးကွၢ်ဒ်သိးတၢ်ကစီၣ် ပကွၢ်လၢ line ပူၤမတၤပူၤန့ၣ် တထံၣ်ဘၣ်ပဘှ့ကလါဘၣ်န့ၣ် အဘၣ်န့ၣ်လဲၣ်ဒီး မီၤစိရိၤသ့ၣ်တဖၣ်န့ၣ် ပၢၢ်တုၤလၢ အယဲၢ်အိၣ်တဂၤနီၤ အအိၣ်လၢ ဖဲအဝဲဒၣ် စ့ၢ်ကီးဟီမ့ၢ်နီၤ ပှၤထီၣ်သ့ဝဲန့ၣ် ယဲၢ်ဒၣ်န့ၣ် ပှၤဖီၣ်မး ဖဲပာ်လီၤတၢ်စုဝဲနီၤ တၢ်ကစီၣ်ပီၣ်ယံၤတဲလံန့ၣ် ပာ်တၢ်စုဝဲအကၠိကျိသၢခိၣ်န့ၣ် ပှၤတဂၤန့ၣ် အတဲလီၤတၢ်လၢ video န့ၣ် တဲဝဲဒၣ်န့ၣ် စးဝဲသ့ၣ်န့ၣ် တၢ်ကစီၣ်တၢ်ချၢဃုန့ၣ် ကွၢ်ဘၣ်ဘၣ်န့ၣ် တသး တၢ်အိၣ်သးတသ့ၣ်ညါန့ၣ် ပှၤနီၤနီၤန့ၣ် အဝဲသ့ၣ်န့ၣ် တသ့ၣ်ညါဘၣ် သ့ၣ်ညါလၢခိၣ်နူာ်ပူၤန့ၣ် အိၣ်တမံၤလီၤလၢ ပဘၣ်ဒုးဝဲဒၣ် ပှၤအၢပှၤသီဖိနီၤ န့ၣ်အဃိန့ၣ် သး phone သ့ၣ်န့ၣ် မ့ၢ်အိၣ်နာ်က့န့ၣ် phone ပူၤန့ၣ် တၢ်လၢ phone န့ၣ် အဝဲ password သ့ၣ်န့ၣ် မ့ၢ်ဘၣ်ဟ့ၣ်လီၤဘၣ်လၢ အခိၣ်အနၢ်လဲၤကၠီလီၤတၢ် အ phone ပူၤန့ၣ် ပှၤမ့ၢ်ဟံးန့ၢ် passport န့ၣ် ပှၤတဂၤန့ၣ် ပှၤဆှၢန့ၢ်အတၢ်မတၤမတၤန့ၣ် ပှၤသ့ၣ်ညါလၢကၠီမး အဝဲတဲပျးဝဲန့ၣ်. ကန့ၣ်အသိးန့ၣ် အဝဲမ့မ့ၢ်လၢ အဒုၣ်ဒါတၢ်ကစီၣ်ပှၤကလုာ်သန့ အတကွၢ်ဘၣ်အါဘၣ်မးနီၤ, ကွၢ်လၢအကစၢ်တၢ်ကစီၣ်န့ၣ် ဘၣ် ကန့ၣ်အသ့ၣ်ညါဝဲတမံၤလၢ်လၢ ကဘၣ်ဒုးထီၣ်က့ၤပှၤအဲၣ်ပှၤသီတဖုအံၤနီၤ. ကန့ၣ်အသိးန့ၣ် ခဲအံၤန့ၣ် အဝဲဒုးတၢ်ဒီးဒုးဝဲတနၢၤယဲၢ်ဘၣ်ဘၣ်နီၤ, ဟဲပာ်လီၤဝဲတၢ်စုကဝဲၤ အတၢ်ယဲၢ်ဂၤန့ၣ် တဲလီၤဝဲတၢ်ကစီၣ်န့ၣ် video လီၤမးနီၤ, တၢ်ကစီၣ်လီၤ ပှၤကလုာ်သန့တဘျုးခါညါနီၤ. တၢ်အိၣ်သးလၢကီၢ်ပယီၤန့ၣ် ခဲအံၤန့ၣ် မ့ၢ်တဲန့ၣ် လၢပဝဲဒၣ်တၢ်ပၢဆှၢကရူၢ်တပၤအဂီၢ်န့ၣ် မ့ၢ်ဆိကမိၣ်န့ၣ် အဂ့ၤထီၣ်ဂ့ၤထီၣ်မးနီၤ. ဒီးတၢ်ကစီၣ်န့ၣ် မ့ၢ်အီၤလဲၤမ့ၢ်စံၣ်ဘျီန့ၣ် မ့ၢ်တဲလဲၣ် မ့ၢ်အီၤလဲၤမ့ၢ် အဝဲဒၣ် အမါတလ့ဧါ အဝဲဒၣ်ပၠ့ၤမုၢ်မ့ၢ်လီၤန့ၣ် မ့ၢ်စံၣ်အီၤလၢ Cambodia ကီၢ်လီၤန့ၣ် သုးခိၣ်သုးနၢ်လၢမ့ၢ်ထီၣ်လၢအသီတကျါလီၤဒီး ကျဲဃူကျဲဖိးကဒါနီၤ. ဘၣ်န့ၣ်လဲၣ်ခဲအံၤန့ၣ် လၢအဘီမါသ့ၣ်တဖၣ်န့ၣ် ခဲမ့ၢ်ပပျဲတၢ် အောင်ဆန်းစုကြည် အိၣ်တဖုလံနီၤ, တဲတဟီၣ်တဲတဟီၣ်ရၣ်နီၤ မျိုးမင်းဆွေနီၤ, အစီၤဘိဟ့သ့ၣ်တဖၣ်န့ၣ် မ့ၢ်ပျဲထီၣ်ကွံာ် အောင်ဆန်းစုကြည် လီၤ တဲထံၣ်တအိၣ်တဲတကိးကဒါရၣ်, မ့ၢ် ခီမ့ၢ်မၤဒ်အံၤ ပဝဲဒၣ်သုးမုၢ်သံၣ်ဘိသ့ၣ်တဖၣ်သံလဲၤလီၤနီၤ, အတဲယၤမးနီၤ. အမ့ၢ်ဟဲထီၣ်လၢသီတဖု အမ့ၢ်ကျဲဃူကျဲဖိးဒီး တၢ်ဒုးတၢ်ယၤလၢပှၤလိၣ်ဘၣ်ဝဲ, တၢ်ပှၤလိၣ်ဘၣ်တၢ်န့ၣ် လၢကိးကါသ့ၣ်တဖၣ်န့ၣ် တၢ်လိၣ်ဘၣ်တၢ်န့ၣ် federal democracy မးနီၤ. ပှၤအါဂၤန့ၣ် တဲလၢ federal democracy မးနီၤ. ကန့ၣ်အဃိန့ၣ် ဘၣ်ဃးလၢ federal democracy ဂၤန့ၣ်န့ၣ် အမ့ၢ်အီၤနီၤ ကီၢ်ပယီၤဒီဘ့ၣ်န့ၣ် အခိၣ်ဒိၣ်ကတၢၢ်အိၣ်လၢဝ့ၢ်တကူၣ်န့ၣ် အကီၢ်စဲၣ်ကီၢ်နကျါဒီး ကစၢ်ဘၣ်ပၢလီၤသးယဲန့ၣ်မးနီၤ. ကန့ၣ်အသိးန့ၣ် ဝဲလၢဝဲဒၣ်ပှၤကညီဃီန့ၣ် တနီၤနီၤန့ၣ် federal democracy တတူၢ်လိာ်ဘၣ်နီၤ, ကမၤလၢ independent နီၤ ကိုယ်ပိုင်အုပ်ချုပ်ခွင့်, တၢ်မ့ၢ်ကိုယ်ပိုင်အုပ်ချုပ်ခွင့် ကမၤကစၢ်ကီၢ်န့ၣ်တသ့ဘၣ်. ဒီးကီၢ်ပယီၤဒီးဆံးဆံးဖိဒီး နကမၤတၢ်လၢ federal ဒီး လၢကိုယ်ပိုင်အုပ်ချုပ် နကမၤကီၢ်ဖိကဲတဘ့ၣ်တဘ့ၣ်ဒီး တၢ်ဒုးတၢ်ယၤမ့ၢ်ကဲထီၣ်န့ၣ် မ့ၢ်ကမၤစၢၤလိာ်သးသ့ဧါ. နဘၣ် federal ဒီး communist လၢ ထံဂုၤကီၢ်ဂၤမးန့ၣ် ကီၢ်အမဲရကၤ ကွၢ်လၢအဒိလၢကီၢ်အမဲရကၤန့ၣ် ကီၢ်အမဲရကၤဒီးလီၤလိၣ်ကီၢ်ပယီၤဘ့ၣ် 50, 60 ညါဒ်ဒီး အန့ၣ်န့ၣ် ကဲဝဲ democracy မးနီၤ. တၢ်မၤလၢ အကီၢ်တဘ့ၣ်တဘ့ၣ်န့ၣ် ကစၢ်ပၢတၢ်မးနီၤ, ဗဟိုအစိုးရလၢလီၢ်ခၢၣ်သးပဒိၣ်ဃီဒီးအိၣ်ဝဲ လၢအခီၣ်ထံးန့ၣ်နီၤ, ကဘၣ်မ့ၢ်ပိာ်စးန့ၣ် တၢ်လၢကီၢ်လၢသမ္မတနီၤ. ကန့ၣ်အသိးန့ၣ် မ့ၢ်အီၤန့ၣ်မ့ၢ်စံး အခိၣ်အနၢ်န့ၣ်မ့ၢ်ထီၣ်လၢသီ မ့ၢ်မၤလၢ federal democracy ဒီး ပဝဲဒၣ်ပှၤကညီဖိသ့ၣ်တဖၣ်န့ၣ်ဒီး ကတိၤတဲကိးလိာ်သးဒီး ဘၣ်ဒုးဒီးပတၢ်မးနီၤ. ကန့ၣ်အသိးဒ်သိးဝဲဒၣ်ပခိၣ်နၢ်လၢမ့ၢ်တဲ ပဒိၣ်စီၤသုးမံၤထူတဲလီၤတၢ်န့ၣ် အတၢ်ကွၢ်ကၠိဖျါယံၤန့ၣ်မ့ၢ်မးနီၤ. ပဝဲဒၣ်ပှၤကညီ KNU န့ၣ် ဒုးတၢ်ယံၤဒံးအဃိန့ၣ် တဒုးဘၣ်တၢ်မၤနာ်က့န့ၣ် ဒ်သိးယကွၢ်တၢ်ကစီၣ်ယထံၣ်ဘၣ်မးနီၤ. တနီၤနီၤန့ၣ် တဆိကမိၣ်ဆံးဝဲဒၣ် KNU နီတစဲးဘၣ်နီၤ. တၢ်နံၣ် 70 ဘျဲၣ်ပှၤတၢ်ပၢဆှၢန့ၣ် ပှၤထံၣ်ကၠိတၢ်ယံၤမး ဒ်သိး အဝဲဒၣ်ဖုသုးမံၤထူတဲဝဲဒၣ်န့ၣ် ကွၢ်ကၠိတၢ်ယံၤ တၢ်သ့ၣ်ညါအဝဲဒၣ် တၢ်ကမၤအသးန့ၣ် ပှၤသ့ၣ်ညါဆိမးနီၤ. တၢ်န့ၣ်အဃိန့ၣ် တဒုးဝဲန့ၣ်အိၣ်ကယီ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 ဒီး ယဟံၣ်ပှၤမ့ၢ်န့ၢ် ပှၤမ့ၢ်န့ၢ်ပှၤကီၢ်သဘျ့ပန့ၢ်န့ၣ် လီၤတံၢ်ကျါက့ၤန့ၣ် ပှၤလၢပတဲအဝဲဒၣ်သုးအိၣ်လၢကီးတရံးနီၤ အသုးရ့ၣ်ဃုရ့ၣ်န့ၣ် မ့ၢ်ပတလိၣ်ခးလၢကျိချံဘျီ လဲၤထီၣ်လၢ ကိးကၤန့ၣ် ကိးကၤရှဲပျဲကနၣ်န့ၣ် အန့ၣ်န့ၣ် မ့ၢ်ဝဲတဲန့ၣ် ကိးကၤတၢ်မၤနၢၤဒီး မ့ၢ်ဝဲဒၣ်အနီၢ်နီၢ်ကီၢ်ကီၢ်န့ၣ် တၢ်မၤနၢၤလၢကဝဲဒၣ်ကညီကီၢ်စဲၣ်ဘၣ်ခီနီၤ အသုးလီၤစှၤဝဲန့ၣ် ဃုရ့ၣ်န့ၣ် စှၤဝဲလဲၣ်နီၤ 400, 500 မးနီၤ, 400 ဘျဲၣ် 500 ယါန့ၣ် ဒ်သိးလၢ ဖုကၠီၤသဲတဲဝဲန့ၣ် အသုးကလဲၤထီၣ်ဝဲလၢ 300 တုၤလၢ 400 န့ၣ် အိၣ်ဒၣ်ဟီနီၤ. ပှၤ 400 န့ၣ် ရှဲလဲၣ်မၤပျဲလၢကၠီမးနီၤ. ဝဲပမ့ၢ်ဒုးပှၤ 400 ဒီး ဝဲဒၣ်န့ၣ် ဝဲဒၣ်ပဒုးထီၣ်လၢခိၣ်နူာ် ဘၣ်တဲန့ၣ်နီၤ, ဒုးထီၣ်ယံာ်လၢပှၤသိခိၣ်နူာ်နီၤ. လၢမၠၣ်ဝတံၤတၢ်ဒုး ပှၤဖီၣ်န့ၢ်ဝဲ 400 ဘျဲၣ် အ 600 ဘျဲၣ်နီၤ, 600 ဘျဲၣ်ဒီး ပှၤဟ့ၣ်လီၤက့ၤအီၤမးနီၤ, ပှၤတမၤနီတပူၤဘၣ်. မ့မ့ၢ်လၢတၢ်ဒုးပျီပူၤဒီး ဘၣ်ရှဲပျီလၢအလၢာ်ယဲနီၤ. ပှၤဒီး NLD န့ၣ် ကပှ့ၤထီၣ်ဖးဒိၣ်ယဲနီၤ, တလိၣ်ဘၣ် နဟဲထီၣ်မ့ၣ်ပိၢ်န့ၣ် ဟဲထီၣ်နီၤ, နအိၣ်လၢကရင်ပြည်နယ်န့ၣ် နသုးန့ၣ် ဟဲထီၣ်တုၤထီၣ်လၢယလီၢ်န့ၣ် ခိးဝဲလၢလီၢ်ဘၣ်ဘၣ်န့ၣ် ယၤဝဲန့ၣ်န့ၣ် ပျၢ်ကနၣ်န့ၣ်နီၤ, ပျၢ်ကနၣ်န့ၣ် တကးဒံးဘၣ်နီၤ ပှၤတဝီဖိကါလၢကါပၣ်ဟုၣ်ကျါဒီး အကစၢ်နၤနီၤ မၤနဘၣ်ဘၣ်. တၢ်လၢစဲးဘ့ကါတခိၣ်န့ၣ် အကလီၢ်လၢကထိဘၣ်ယဲနီၤ အကယၤတလိၣ်တဲလၢၤဘၣ် ဘျုးကထိ, နကါပၣ်ဟုၣ်ဖဲန့ၣ်တခိၣ်ဒီး နပှ့ၤက့ၤဒံးဘၣ်တညီလၢၤဘၣ်နီၤ, တၢ်မၤ တဲတဘၣ်ဘၣ်နီၤ, ထံကီၢ်မ့ၢ်ဆီတလဲသးဒီး ပဒိၣ်ပပှၢ်မ့ၢ်ထီၣ်သး တၢ်မ့ၢ်သးအိၣ်မၤစၢၤဒီး ပှၤတကန့ၢ်ဘၣ်က့ၤ မ့ၢ်န့ၢ်မၤစၢၤဘၣ်ဒီး ကါသ့ၣ်တဖၣ်န့ၣ် ဆူကၠီလီၤနီၤ, အါလၢသဝီဖိကါဒီးဒိးဝဲနီၤ. ဒီးတၢ်ကစီၣ်န့ၣ် ခဲလၢာ်န့ၣ် အိၣ်ပှဲၤလီၤနီၤ, စံးဘျုးမိၢ်သရၣ်သမါလၢကွၢ်ယတၢ်ကစီၣ် အိၣ်ဆူၣ်လီၤကီမၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုး, တၢ်ဘျုး.